ဂီၤနံၤဟါနၤလၢကိးဂၤဒဲးနီၤ. အဝဲအံၤ ယကတဲဘၣ်နၤဘၣ်ဃးလၢ တအ့အထံနီၤ. အဝဲ တအ့အီၤဒုးပသူအီၤသ့လၢကျဲတဘျုးဘိညါနာ်က့ ခဲကဲအီၤ ယကတဲနၤဘၣ်ဃးလၢ ပှၤပိာ်မုၣ်လၢအလိၤမ့ၢ်ပၢၢ်ထီၣ် အဆံၣ်ဒၢခိၣ်မ့ၢ်တကး အဆံၣ်ဒၢခိၣ်မ့ၢ်ကိၢ်အူ တကံတကးသ့ၣ်တဖၣ်အဂီၢ်နီၤ. အဝဲအံၤ နဘၣ်မၤဒ်လဲၣ်န့ၣ် တၢ်လၢအလိၣ်သ့ၣ်တဖၣ်န့ၣ် နကွဲးအတၢ်တခါဒီးတအ့တခါခံခါလီၤနီၤ. ဒီးနကသံၣ်အီၤန့ၣ် နကဘၣ်ဒုးကဲထီၣ်ဒ်လဲၣ်ဟီဒ်န့ၣ် အဝဲ တချီအဂီၢ်န့ၣ် မၤန့ၢ်နဘၣ်ချီမးနီၤ. အဃိန့ၣ် လၢတချီအဂီၢ်န့ၣ် နဘၣ်မၤန့ၢ်တအ့န့ၣ် အကၠီလီၤ တခ့ တခ့ ဘျဲၣ်ဘျဲၣ်တဆဲးတမှဲး မ့ၢ်တအိၣ်ဘၣ်နာ်က့ ဘူးကအိၣ်ယဲန့ၣ်န့ၣ်လီၤမးနီၤ. ဝံၤလီၤန့ၣ် နသိၣ်ဟဲကွံာ်အဘ့ၣ်ခဲလၢာ်ဝံၤလီၤန့ၣ် နဆှီလီၤတကဘျံးတကဘျံးတကဘျံး ဝံၤလီၤန့ၣ် နချီထီၣ်သ့လီၤနီၤ. အဝဲနဘၣ်မၤဝဲ နဘၣ်သူဝဲသပၢၤဖိတဖျၢၣ်လၢ အစှၤကတၢၢ်ကတြီဝဲဒၣ်ထံန့ၣ်ခံလံာ်မးနီၤ. ဒီး နလူထီၣ်ထံခံလံာ် ဒီးနထၢနုာ်လီၤကဒါက့ၤ ဃုာ်ဒီးနီၢ်ကွဲးအတၢ်န့ၣ်မးနီၤ. နထၢနုာ်လီၤတအ့ဝံၤ နလူထီၣ်ထံဝံၤ နထၢနုာ်လီၤတအ့ နထၢနုာ်လီၤတအ့ဝံၤလီၤ နထၢနုာ်လီၤနီၢ်ကွဲးအတၢ်န့ၣ် အဝဲန့ၣ် နီၢ်ကွဲးအတၢ်ဟီဒ်န့ၣ် နတအ့ယါန့ၣ် နဘၣ်ထၢနုာ်လီၤခဲလၢာ်လီၤနီၤ. နဆှီလီၤတကဘျံးဘျံးလီၤ နထၢနုာ်လီၤလၢပၢၤခဲလၢာ် ဝံၤန့ၣ် အဝဲန့ၣ် လၢနီၢ်ကွဲးအတၢ်ဟီန့ၣ် အစှၤကတၢၢ်န့ၣ် နဘၣ်ထၢနုာ်လီၤ ယဲၢ်ဖျၢၣ် အအါကတၢၢ်ဖဲဃိးဖျၢၣ်နီၤ. နထၢနုာ်လီၤဖဲ လွံၢ်ဖျၢၣ် ယဲၢ်ဖျၢၣ် ဃုဖျၢၣ် နွံဖျၢၣ် ဃိးဖျၢၣ်ဖဲန့ၣ် အဘၢၣ်စၢၤန့ၣ် အဝဲန့ၣ် နတအ့တံၢ်မ့ၢ်အိၣ်တခ့န့ၣ် အဝဲန့ၣ် ဘၣ်လီၤနီၤ. ဝံၤလီၤန့ၣ် နကသံၣ်ချီအံၤန့ၣ် မ့ၢ်ကလၢ်ထီၣ်လံန့ၣ် တစိၢ်ဖိန့ၣ် အဝဲနစိၢ်ပာ်ခုၣ်လီၤသ့လီၤ. နာ်က့နမ့ၢ်အဲၣ်ဒိးလၢ နကသံၣ်ယၤသဟီၣ်ဆူၣ်ထီၣ်တစဲးအီၤဒ်န့ၣ် နချီ အဝဲသၢခွးတခွးန့ၣ် ခီပညီနထံန့ၣ် မ့ၢ်အိၣ်ခံလံာ်န့ၣ် နမၤက့ၤအီၤဖဲ ကဘၣ်အိၣ်က့ၤဝဲဖဲ တဝၣ်မးနီၤ. အဝဲတလံာ်တအိၣ်လၢၤဘၣ် ကဘၣ်အိၣ်ဝဲဖဲတဝၣ်ယဲန့ၣ်မး အဝဲနကဲသၢခွဲးတခွဲး. နာ်က့ပှၤလၢအီညီနုၢ် သူညီနုၢ်ကသံၣ်တဂၤဟီဒုး အဝဲတမၤသၢခွဲးတခွဲးနီတဘျီဘၣ်နီၤ. ညီနုၢ်န့ၣ် အထံချီမ့ၢ်ကလၢ်ထီၣ်ဒီး အထံချီမ့ၢ်ကလၢ်ထီၣ်ဒီး အဝဲကၠိပာ်ခုၣ်လီၤဝဲဒီးအီဝဲလီၤနီၤ. ဒီးဘၣ်လိၣ်တၢ်ဆါဒ်လဲၣ်ဟီဒ်န့ၣ် အဝဲအံၤ လီၤဆီဒၣ်တၢ်လၢပှၤပိာ်မုၣ်အဂီၢ်လီၤနီၤ. ပှၤပိာ်မုၣ်တဂၤလၢ်လၢ်လၢအဝဲအလိၤမ့ၢ်ဟဲပၢၢ်ထီၣ်ဒီး အဝဲ အဆံၣ်ဒၢခိၣ်မ့ၢ်ပအူး အဆံၣ်ဒၢခိၣ်မ့ၢ်ပအူးမ့ၢ်ဂ့ၤ, အတၢ်မ့ၢ်ဆါတကံတကးမ့ၢ်ဂ့ၤနီၤ, အဝဲန့ၣ် ကသံၣ်လၢအဂၤမ့ၢ်တအိၣ်ဘူးနၤဘၣ်ဒီး တအ့မ့ၢ်အိၣ်န့ၣ် ပှၤလၢအတၢ်မ့ၢ်ပအူးပအးယဲန့ၣ်ဒ် ညီနုၢ်အတၢ်ပအူးလီၤ. အဃိန့ၣ် မ့ၢ်အကသံၣ်လၢအဂၤမ့ၢ်တအိၣ်ဘၣ်ဒီး နပှ့ၤအီၣ်ပာ်လၢအဝဲတအ့န့ၣ်နီၤ, နပာ်ဃာ်ဘျီဒီးအဒိ နလိၤမ့ၢ်ဟဲဘျီဒီး နဆံၣ်ဒၢခိၣ်မ့ၢ်တကး မ့ၢ်ပအူး မ့ၢ်တကံတကးပအူး ကၢ်ကၢ်န့ၣ်ဟီဒီး နချီအီၣ်ဝဲန့ၣ်နီၤ, နဘၣ်ပှ့ၤပာ်ဃာ်တအ့တံၢ်ဒီးနီၢ်ကွဲးတၢ်န့ၣ်မးနီၤ. အဝဲအံၤန့ၣ် အဝဲပှၤပိာ်မုၣ်တဂၤလၢ်လၢ် အဝဲအလိၤမ့ၢ်ဟဲပၢၢ်ထီၣ်ဒီး ဆံၣ်ဒၢခိၣ်မ့ၢ်ပအူး မ့ၢ်တကံ မ့ၢ်ဆါတကံတကးမ့ၢ်ဂ့ၤနီၤ, အဝဲန့ၣ် နမ့ၢ်အီကသံၣ်ဝဲန့ၣ်သၢခွးန့ၣ် အဝဲပှၤလၢအသူဘၣ်ကသံၣ်တဂၤအံၤန့ၣ် ပှၤလၢအသူဘၣ်အီဘၣ်ဝဲ ကသံၣ်သ့ၣ်တဖၣ်အံၤန့ၣ် တဲဝဲလၢ အဝဲန့ၣ်တၢ်န့ၣ်အလီၤမၢ်မး အဘၣ်လိာ် အကိညၢ် ကိညၢ်ဘျီအဝဲလီၤမၢ်မးနီၤ. ဒီးကသံၣ်ဝဲအံၤန့ၣ် နကဘၣ်သူအီၤဒ်လဲၣ်န့ၣ်, နကသံၣ်ချီအဝဲအံၤန့ၣ် ဖဲနလိၤပၢၢ်ထီၣ်ဒီး နဆံၣ်ဒၢခိၣ်မ့ၢ်ပအူး ဘၣ်နၤဒီး အဝဲဘၣ်နၤမ့ၢ်တမုာ်မုာ်ဘၣ်န့ၣ် မၤအီကသံၣ်ချီတခါအံၤန့ၣ် ဒ်သိးဒီးတၢ်နဲၣ်ကျဲအသိး, ဒီးနအီဖဲ နမိၣ်သးအီသ့လီၤနီၤ. နအီအအါဂ့ၤအစှၤဂ့ၤတလိၣ်ဘၣ်. နအီတချီတဘျီ, အဝဲတဘျီခံဘျီတုၤလၢအလၢာ်သ့သ့လီၤနီၤ. နအီတနံၤအတီၢ်ပူၤတုၤလၢအလၢာ်နာ်က့သ့လီၤနီၤ. နမ့ၢ်အဲၣ်ဒိးအီလၢနတၢ်ဆါဟံၣ်လီၤမၢ်ချ့န့ၣ်, နကျဲးစၢးအီခဲအံၤခဲအံၤ, တုၤလၢအလၢာ်ဝံၤဒီး နအီကသံၣ်မ့ၢ်ဝံၤတယံာ်ဘၣ်ဒီး နကသ့ၣ်ညါဘၣ်လၢ နကသံၣ်အံၤအမၤတၢ်ဒ်လဲၣ်န့ၣ်လီၤနီၤ. အဝဲပှၤလၢအအီဘၣ်ဝဲတဂၤတဲပၠးဘၣ်ယၤနီၤ. အဝဲပှၤလၢအသူဘၣ်ကသံၣ် ဒီးတဲပၠးကသံၣ်တဂၤဟီန့ၣ် အမံၤဟီဒုး အဝဲပတကိးပၠးနၤဘၣ်နီၤ, နာ်က့ညီနုၢ်ပကိးလၢနီၢ်ဒိၣ်နီၢ်ဆံးလီၤနီၤ. ခံဂၤအံၤ အဝဲအိၣ်ဆိးတၢ်လီၢ်သဝီန့ၣ် အိၣ်အိၣ်အိၣ်ဝဲဒၣ်လၢ အခဲခဲအံၤန့ၣ် ဟဲအိၣ်သမံၤဝဲလၢသူမွဲခံနီၤ, လၢဖိဖးကီၢ်ဆၣ်နီၤ တီအူကီၢ်ရ့ၣ် လၢကီၢ်ကၠီၣ်တဲၣ်ပူၤနီၤ. အဝဲကစၢ်သဝီန့ၣ်အိၣ်ဝဲဒၣ်လၢ အဝဲတီအူတၢ်ပၢလၢ သယၣ်ကံသဝီမးနီၤ. အဝဲအိၣ်ဝဲလၢတီအူတၢ်ပၢတကပၤနီၤ. အဃိန့ၣ်န့ၣ် ပှၤပိာ်မုၣ်တဂၤလၢ်လၢ်လၢအဝဲ အလိၤမ့ၢ်ပၢၢ်ထီၣ်ဒီး ဟံၣ်ဒီးခိၣ်မ့ၢ်တကံတကး မ့ၢ်ပအိၣ်န့ၣ် ကသံၣ်လၢအဂၤမ့ၢ်တအိၣ်ဘၣ်န့ၣ် ကသံၣ်ဝဲအံၤညီညီလီၤနီၤ. မ့ၢ်ဘျီန့ၣ် တလၢကျိၣ်လၢစ့အါယုၢ်ဘၣ်နီၤ. နကစၢ်မၤအီသ့လီၤ. တၢ်ရ့ဒိၣ်တခါလိၣ်ဒၣ်လၢ နကဘၣ်ပှ့ၤပာ်ဃာ်အဝဲ နီၢ်ကွဲအံၤတၢ်ဒီးတအ့တံၢ်န့ၣ် မ့ၢ်အိၣ်ပာ်ဃာ်န့ၣ်ဝံၤလီၤမးနီၤ. အဝဲတအ့တံၢ်န့ၣ် မ့မ့ၢ်ဖဲအံၤပှၤဆါအသံသိတကံလိမးလၢအဆံလီၤမး, 20 30 ဧါ ကန့ၣ်လီၤနီၤ. အဃိန့ၣ် ပှၤတဂၤလၢ်လၢ်လၢမ့ၢ်လိၣ်ဘၣ်သူကသံၣ်ဝဲအံၤဒီး မ့ၢ်တနၢ်ပၢၢ်ဝဲဘၣ်န့ၣ် ဆဲးကျိးသံကွၢ်ယၤသ့နီၤ. ဆဲးကျိးသံကွၢ်ယၤလၢ Facebook သ့, မ့တမ့ၢ်လၢ phone နီၣ်ဂံၢ်သ့နီၤ. အဃိန့ၣ် ဘၣ်ဃးလၢကသံၣ်တခါအံၤဒီး ကပာ်ပတုာ်ဖဲလီၤနီၤ, ကိးဂၤဒဲးတၢ်ဘျုး. ဒီးတအ့န့ၣ် တအ့န့ၣ် တအ့လၢ တအ့ဆှ့တမ့ၢ်ဘၣ်နီၤ, တအ့လီၤမးနီၤ. အဃိန့ၣ် တၢ်ဘျုးကိးဂၤဒဲးနီၤ.